တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဘၣ်စ့ၢ်ကီးပမိၢ်ပၢ်ဒီပုၢ်ဝဲၢ်အိၣ်လၢတၢ်လီၢ်ယံၤသ့ၣ်တဖၣ် လၢအဝဲသ့ၣ်အဂီၢ်ဒီး ကမ့ၢ်ဝဲဒၣ် ဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်တီၤအတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုလၢကိးဒံကိးနီၢ်ဂၤဒဲးထူထူတီၤတီၤ, မ့ၢ်တၢ်ဆၢဂ့ၤဆၢဝါလၢအဆိန့ၣ်လီၤ. တၢ်အဆိကတၢၢ်ဒီး ပစံးဘျုးက့ၤကစၢ်ယွၤလီၤ. တနၤညါအံၤ ကစၢ်ယွၤပုၢ်မံပှၤ, ပမံဘၣ်မုာ်မုာ်ခုၣ်ခုၣ်လီၤ. ဒီးတနၤညါအံၤန့ၣ် တၢ်စူးပသ့အါယၤပၢ်ယၤလီၤ. ယဘၣ်ယိၣ်ထဲပှၤတသူၣ်ပိၢ်သးဝးလၢကစၢ်ယွၤအပူၤလၢၤဘၣ်. ယၤဒီးမၤန့ၣ် ယဆိကမိၣ်သး မူခိၣ်တဂၤမ့ၢ်စူးပသ့ဒ်ဒ် ဘၣ်လဲၤလၢတၢ်ဘါယွၤကၠိတခါဒ်နီၤ, ဒ်န့ၣ်စ့ၢ်မ့ၢ်ဘၣ်နီၤ, မူခိၣ်မ့ၢ်စူးပသ့နီၢ်ကီး ယဆိကမိၣ်သးတဘျီညါထံဒိၣ်လီၤလၢာ်ယၤသ့နီၤ, ဒ်သိးသီၣ်ပသ့အါယၤပၢ်ယၤစ့ၢ်မ့ၢ်ဘၣ်နီၤ, ဘၣ်ဆၣ်သနာ်က့ဒီး ကစၢ်ယွၤန့ၣ်မၤတၢ်, ယဘါထုကဖၣ်လၢမုၢ်နၤခီ, ကစၢ်ယွၤဧၢ, နမၤတၢ်သ့လီၤနီၤ, ခဲမုၢ်ဆ့ၣ်ပမ့ၢ်လဲၤ down prayer န့ၣ် နကဒုးအိၣ်ပတုာ်ဝံၤမူခိၣ်ထံဘၣ်နီၤ, မူခိၣ်သုတစူးကီးဒ်တဂ့ၤဘၣ်နီၤ, ယဘါထုကဖၣ်ဒ်န့ၣ်လီၤဒီး ကစၢ်ယွၤကတဲာ်ကတီၤတၢ်နီၤ, မုၢ်ဝါထီၣ်ဘီဒု မူခိၣ်တခါန့ၣ် လီၤသံကွံာ်ဘၣ်နီၤ, မူခိၣ်ထံတခါန့ၣ် တဟဲလီၤလၢၤဘၣ်နီၤ, အဝဲမ့ၢ်ကစၢ်ယွၤအဘျုးအဖှိၣ်, ဒီးတဂီၤညါအံၤ ကစၢ်ယွၤဒုးဖုသ့ၣ်နီၣ်ထီၣ်ပှၤ ပှဲၤဒီးတၢ်မူအသါန့ၣ်လီၤ. ဒီး စံးဘျုးဘၣ်က့ၤဖိမုၣ်ဖိခွါသ့ၣ်တဖၣ်, တဂီၤညါအံၤန့ၣ် ယတဲဘၣ်အဝဲသ့ၣ်လီၤ. ပဝဲခါတၢ်ဖိလံၤသ့ၣ်တဖၣ်ဒီး သုလၢအအိၣ်ဘူးလၢကၠိကရၢၢ်အပူၤ ကၠိကရၢၢ်အကပိာ်ကပၤ, ယတဲပကသး ပဘၣ်သးဝံၣ်တၢ်တယုၢ်နီၤ, ဟဲသးဝံၣ်တၢ်, ယဃ့ဃာ်အီၤဘၣ်နီၤ, ယဃ့ဃာ်အီၤ ယတဲအီၤဒ်တလါတဘျီဒီး ပကဟဲသးဝံၣ်တၢ်ဒီး ယတဲဃာ်ဒ်န့ၣ်, ဒီးတနီၤနီၤန့ၣ် မ့ၢ်နီၤ ပတဲလၢအဒိၣ်ဆၢမ့ၢ်နီၤ မ့မ့ၢ်အဆံးဆၢဒ် တမ့ၢ်ကဂဲၤဆၢထၢၣ်ဝဲကန့ၢ်ဘၣ်. အဃိသတးန့ၣ် စံးဘျုးဆိဘၣ်ဖိမုၣ်ဖိခွါသ့ၣ်တဖၣ်လီၤ. လၢအဝဲသ့ၣ်တဖၣ် အဲၣ်ဘၣ်ကစၢ်ယွၤမ့ၢ်နီၤ အဃိသတးအဟဲဝဲဒၣ်အဃိသတးန့ၣ်လီၤ. ဒီးမုၢ်တဂီၤညါအံၤန့ၣ် ဒ်ပသရၣ်မုၣ်ဖးဖျါထီၣ်ဝဲဒၣ်လံာ်စီဆှံ, လံာ်စီဆှံတတီၤအံၤန့ၣ် ယနီၢ်ကစၢ်ဒၣ်ဝဲ ယက့ၤကွၢ်က့ၤ ဘၣ်မနုၤအဃိသတးလဲၣ်န့ၣ် ပှၤဆှၢတၢ်ဘါတနွံဘၣ်တနွံ, ဒီးတုၤလီၤလၢယနီၢ်ကစၢ်ဒၣ်ဝဲ ယလဲၤဘီဒုန့ၣ် ယဆိကမိၣ်ထီၣ် ယကဘၣ်တဲတၢ်မနုၤလဲၣ်နီၤ, ယကဘၣ်ဟ့ၣ်ဂံၢ်ဟ့ၣ်ဘါလီၤယသးလၢတၢ်မနုၤလဲၣ်နီၤ, တၢ်အိၣ်သးလၢမုၢ်မဆါတနံၤညါအံၤ, ဒီးပနၢ်ဟူဘၣ်သရၣ်သရၣ်မုၣ်သ့ၣ်တဖၣ်တၢ်ကစီၣ်န့ၣ် လဲၤဝဲတယုၢ်ဘၣ်တယုၢ်, ဒီးကဲထီၣ်သးအတၢ်ဂံၢ်တၢ်ဘါ, ဒီးယထံၣ်န့ၢ်က့ၤလၢလံာ်စီဆှံတတီၤအံၤ, ဒီးပှၤအါဂၤတဲတ့ၢ်လံလၢအဂ့ၢ်အကျိၤလံလံာ်စီဆှံတတီၤအံၤ, ဒီးနဖးအီၤဘီဒုန့ၣ် နသူၣ်ပိၢ်နသးဝး ဒ်သိးနသးအဂံၢ်အဘါဟဲထီၣ်, ဒီးနမၤန့ၢ်ဘၣ်တၢ်ဂံၢ်တၢ်ဘါလၢဝံဃဘးကူာ် အတၢ်စံးတၢ်ကတိၤလၢလံာ်စီဆှံဖိတတီၤအံၤ, ဒ်ပသရၣ်မုၣ်ဖးဖျါထီၣ်ဝဲဒၣ်အသိး, လၢအကတၢၢ်ဖိန့ၣ် ယသူၣ်ကပိၢ်ယသးကဝးလၢယွၤအပူၤ, ယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤလၢကစၢ်အပူၤလီၤ. ယွၤယကစၢ် မ့ၢ်ယဂံၢ်ယဘါလီၤ. အဃိသတးတဂီၤညါအံၤတၢ်ဂ့ၢ်ဖိ လၢပကဒုးသ့ၣ်နီၣ်လိာ်ပသးန့ၣ် မ့ၢ်ဝဲဒၣ် ယွၤယကစၢ်မ့ၢ်ယဂံၢ်ယဘါလီၤ. ယွၤယကစၢ်မ့ၢ်ယဂံၢ်ယဘါလီၤ. အဲၣ်ဒိးတဲဝဲဒၣ် ဝံဃဘးကူာ် အဂ့ၢ်ဖိတစဲးလီၤ. ဝံဃဘးကူာ်န့ၣ် အခီပညီမ့ၢ်ဝဲဒၣ် ဖီၣ်ဟုဃာ်န့ၣ်လီၤ. ဝံအံၤန့ၣ် ဘၣ်တၢ်သ့ၣ်ညါအီၤဒ်တၢ်ကွၢ်ဆိကမိၣ်တၢ်ဝးဝးအပၢ် လၢကီၢ်အံၣ်စရ့လးအပူၤ, ဒီးဝံဃဘးကူာ်န့ၣ် မ့ၢ်ဝဲဒၣ်ယွၤအဝံအမ့ၢ်အတီလၢအမၤတၢ်လၢကီၢ်ယူဒၤအပူၤ လၢစီၤပၤယဟိယၤကံၣ်အစိၤ, ဒီးဖဲဝံဃဘးကူာ်အစိၤန့ၣ် အၤၡူၢ်အဝ့ၢ်ခိၣ်လၢအမ့ၢ်ဝဲဒၣ်နံၤနဝ့န့ၣ် လီၤပှီၢ်, ဒီးဘၤဘူလိၣ်ပှၤက့ၤစ့ဖိတဖၣ်န့ၣ် ဒိၣ်စိ, ဒီးပၢဘၣ်ဝဲဒၣ်ထံကီၢ်အါဘ့ၣ်, ဒီးပှၤက့ၤစ့ဖိဒီးဘၤဘူလိၣ်ဖိတဖၣ်န့ၣ် အဝဲသ့ၣ်မ့ၢ်ပှၤလၢအဂံၢ်ဆူၣ်ဘါဆူၣ်, အဃိသတးန့ၣ်ဒီးဝံဃဘးကူာ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဘၣ်ဂံၢ်ဂူာ်လၢပှၤဂီၢ်မုၢ်သ့ၣ်တဖၣ်, ဘၣ်ဆၣ်သနာ်က့ဒီး ဝံန့ၣ်ပာ်ဖျါထီၣ်ဝဲဒၣ်တၢ်နာ်ကစၢ်ယွၤလၢလၢပှဲၤပှဲၤ, ဖဲဝံဃဘးကူာ် 3:17, 19 မ့ၢ်က ချၢၣ်ဒၢမ့ၢ်တဆှီဘၣ်ဆၣ်, တၤသၣ်မ့ၢ်တအိၣ်ဘၣ်လၢစပံးအမုၢ်လိၤဘၣ်ဆၣ်, သ့ၣ်စၤယံၤအသၣ်မ့ၢ်လီၤဘီဘၣ်ဆၣ်, တၢ်အီၣ်တၢ်အီမ့ၢ်တအိၣ်လၢပှၢ်လၢ်ကျါဘၣ်ဆၣ်, သိဒီးမဲာ်တဲးလဲးမ့ၢ်လၢာ်ကွံာ်လၢကရၢပူၤဘၣ်ဆၣ်, ဂီၤဘုၣ်ဂီၤဖံးမ့ၢ်တအိၣ်လၢအလီၢ်ပူၤဘၣ်ဆၣ်ဒီး, ယသူၣ်ကပိာ်ယသးကဝးလၢယွၤအပူၤ, ယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤအကစၢ်အပူၤလီၤ. ယွၤယကစၢ်မ့ၢ်ယဂံၢ်ယဘါလီၤ. အဝဲအံၤမ့ၢ်တၢ်ဂံၢ်တၢ်ဘါဖးဒိၣ်တခါ လၢပဝဲနၤယၤလၢမုၢ်မဆါတနံၤညါအံၤန့ၣ်လီၤ. မ့ၢ်ဂ့ၢ်ဒ်လဲၣ်, ပတၢ်လဲၤခီဖျိလၢမုၢ်မဆါတနံၤညါအံၤန့ၣ် ဘၣ်သဂၢၢ်လိာ်အသး လဲၤသဃဲၤလိာ်အသး, ဒီးဝံဃဘးကူာ်အတၢ်ကွၢ်ဆၢၣ်မဲာ်, ဒီးအဝဲဒၣ် ပာ်ဆူၣ်အသးလၢကစၢ်ယွၤအပူၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယသူၣ်ကပိာ်ယသးကဝးလၢယွၤအပူၤ, အခီပညီ ယတၢ်အဲၣ်ကစၢ်ယွၤန့ၣ် တလီၤစှၤနီတစဲးဘၣ်, ယကအိၣ်ဒီးတၢ်သူၣ်စူၤသးစူၤ လၢတၢ်လဲၤဆူကစၢ်ယွၤအအိၣ် လၢတၢ်ရ့ဒီးကစၢ်ယွၤလီၤ. အဝဲအတၢ်ပာ်လီၤအသး မ့ၢ်တၢ်မၤတၢ်ဂံၢ်တၢ်ဘါလၢယဂီၢ်ဒိၣ်မးန့ၣ်လီၤ. ယနာ်စ့ၢ်ကီးကကဲထီၣ်တၢ်ဂံၢ်တၢ်ဘါလၢ ပဝဲကိးဂၤဒဲးအဂီၢ်လၢလံာ်စီဆှံဖိတတီၤအံၤစ့ၢ်ကီးန့ၣ်လီၤ. ပဝဲပှၤကညီတဂၤလၢ်လၢ် လၢပတၢ်အိၣ်မူပူၤ လၢနီၢ်ခိနီၢ်သးအဂီၢ်န့ၣ် ပလိၣ်ဘၣ်ဝဲ ပကအိၣ်ဒီးတၢ်အိၣ်ဆူၣ်အိၣ်ချ့နီၤ, ပကအိၣ်ဒီးတၢ်ဂံၢ်တၢ်ဘါ, တၢ်ဆူးတၢ်ဆါမ့ၢ်ဟဲဘၣ်ပှၤ, မ့ၢ်မၤတံာ်တာ်ပှၤန့ၣ် ပအိၣ်တမုာ်ဘၣ်, တၢ်လၢပအဲၣ်ဒိးမၤနာ်က့ ပတၢ်မၤန့ၣ်ကဲထီၣ်တသ့ဘၣ်, ပအိၣ်တပျီၤဘၣ်, တၢ်သ့ၣ်တဖၣ်န့ၣ် မ့ၢ်မၤတံာ်တာ်ပှၤန့ၣ် ပအိၣ်တမုာ်ဘၣ်, ဒီးတၢ်ဂံၢ်တၢ်ဘါန့ၣ်လိၣ်ဝဲဒၣ် လၢပတၢ်အိၣ်မူပူၤ, နဂံၢ်နဘါမ့ၢ်တအိၣ်န့ၣ် နကတိၤတၢ်လၢတကဲဘၣ်, နမၤတၢ်မ့ၢ်မၤလၢတကဲဘၣ်, အဃိသတးလိၣ်ဝဲဒၣ်တၢ်ဂံၢ်တၢ်ဘါ, လိၣ်ပလိၣ်တၢ်အိၣ်ဆူၣ်အိၣ်ချ့အဂီၢ်နီၤ. အဃိသတးပကထံၣ်ဘၣ်ဖဲကစၢ်ခရံာ် အဝဲဟဲအိၣ်မူလၢဟီၣ်ခိၣ်ချၢအခါန့ၣ် ပှၤဘၣ်တၢ်ဆါအကလုာ်ကလုာ်န့ၣ် ဟဲဆူအအိၣ်, ပှၤသ့ၣ်တဖၣ်န့ၣ် ဟဲဆူကစၢ်ခရံာ်အအိၣ်န့ၣ် ဟဲမၤမလဲၣ်, အဲၣ်ဒိးကဘျါအဃိသတးဒီး ဟဲဝဲဒၣ်ဆူကစၢ်ခရံာ်အအိၣ် ဒ်သိးအတၢ်ဆါန့ၣ်ကဘျါဝဲဒၣ်လီၤ. ဒီးကစၢ်ခရံာ်န့ၣ် ဖဲပှၤဟဲဆူအအိၣ်န့ၣ် အဝဲဒၣ်တပျဲက့ၤခီလီဝဲနီတဂၤဘၣ်နီၤ. မ့မ့ၢ်တခီန့ၣ် လၢတၢ်သူၣ်အိၣ်သးအိၣ်န့ၣ် အဝဲမၤဘျါက့ၤဝဲဒၣ် ကယဲၢ်ပှၤဆူးပှၤဆါသ့ၣ်တဖၣ်ဟဲဆူအအိၣ်ဒီး မၤဘျါက့ၤဝဲကိးဂၤဒဲး, ဒီးပှၤသ့ၣ်တဖၣ်န့ၣ် ဘျါက့ၤဒီးဒိးန့ၢ်ဘၣ်တၢ်သးခု ခီဖျိလၢဘျါက့ၤဝဲဒီးအိၣ်ဆူၣ်ထီၣ်က့ၤဝဲအဃိသတးန့ၣ်လီၤ. အဃိသတးပဝဲကိးဂၤဒဲးပလိၣ်ဘၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လီၤ. အဃိသတးန့ၣ် ပဝဲနၤယၤလၢမုၢ်မဆါတနံၤညါအံၤန့ၣ် ပမ့ၢ်က့ၤကွၢ်က့ၤန့ၣ် ခဲအံၤန့ၣ် ပကွၢ်ဆၢၣ်မဲာ်တၢ်လံ, ခဲမုၢ်ဆ့ၣ် တၢ်ကမၤအသးဒ်လဲၣ် ပတထံၣ်စိဘၣ်, ပကဘၣ်လဲၤခီဖျိကဒီးဒ်လဲၣ်စ့ၢ်ကီး ပတသ့ၣ်ညါဘၣ်. ဘၣ်ဆၣ်တၢ်ဂံၢ်တၢ်ဘါ မ့ၢ်အိၣ်ဒီးပှၤ, ပမ့ၢ်အိၣ်ဒီးတၢ်ဂံၢ်တၢ်ဘါလၢဟဲခီဖျိလၢကစၢ်ယွၤန့ၣ်ဒီး ပလဲၤခီဖျိကွၢ်ဆၢၣ်မဲာ်ဝဲဒၣ် သ့ဝဲဒၣ်န့ၣ်လီၤ. ထါစံးထီၣ်ပတြၢၤ 71:16 န့ၣ် ပာ်ဖျါဝဲဒၣ် ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲလီၤ. ပှၤကွဲးထါသ့ၣ်ညါလီၤအသး, ယလဲၤတၢ်လၢယဂံၢ်ယဘါဒ်တညီဘၣ်, တသ့ဘၣ်အဃိသတး ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. အဃိသတးတနံၤညါအံၤ ပတၢ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်န့ၣ် တနးထီၣ်ဝဲ, ပမ့ၢ်သံကွၢ်ဖိသၣ်, ဖိသၣ်သ့ၣ်တဖၣ် ဖိသၣ်ဒၣ်လဲာ်သ့ၣ်ညါဝဲနီၤ, တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် နးထီၣ်ဝဲဒၣ်, နလဲၤလၢမဲာ်ညါဒီးကီ, နက့ၤဆူလီၢ်ခံနာ်က့ၤကီ, အိၣ်ထဲအကီလီၤ. တၢ်မၤတံာ်တာ်ပှၤသ့ၣ်တဖၣ် အိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဒီး တၢ်လၢပမၤအီၤသ့တခါ ပကဘၣ်အးလီၤပသးလၢကစၢ်ယွၤအစုပူၤဒီး ပကဘၣ်ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤအအိၣ်, ဒီးပကဘၣ်သ့ၣ်ညါလၢ ယွၤယကစၢ်မ့ၢ်ယဂံၢ်ယဘါလီၤ. ပကဘၣ်သ့ၣ်ညါတၢ်ဝဲန့ၣ်လီၤ. အဃိသတးန့ၣ် ဝံဃဘးကူာ်တဲဝဲဒၣ်, တၢ်မနုၤမးမ့ၢ်တအိၣ်လၢယဂီၢ်ဘၣ်ဆၣ်, တၢ်ခဲလၢာ်မ့ၢ်လီၤမၢ်ဘၣ်ဆၣ်, နာ်က့ဒီး ယသူၣ်ကပိာ်ယသးကဝးလၢယွၤအပူၤလီၤ. ပျီၣ်ပသ့ၣ်လီၤနီၤ, တၢ်ကတိၤဖိတခါနီၤ, ဒီးယကသူၣ်ဖှံသးညီလၢတၢ်အုၣ်က့ၤခီၣ်က့ၤလီၤ. တနံၤညါအံၤ ပဝဲနၤယၤသ့ၣ်တဖၣ် မ့ၢ်ပသူၣ်ပိာ်သးဝးလၢကစၢ်ယွၤအပူၤ ကစီဒီဒံးကီဧါ, ပကသါဒံးကီဧါနီၤ, တနီၤနီၤ ပှၤတနီၤနီၤတၢ်လဲၤခီဖျိ တၢ်ကွၢ်ဆၢၣ်မဲာ်နးဝဲဒၣ်, ဒီးအဝဲသ့ၣ်တဖၣ်တဲပၠးပှၤလၢတၢ်လဲၤခီဖျိသ့ၣ်တဖၣ်န့ၣ် တုၤဒၣ်လဲာ် တနီၤနီၤန့ၣ် ဘါယွၤတမုာ်လၢၤဘၣ်. ဒ်န့ၣ်စ့ၢ်အိၣ်, အခီပညီအသူၣ်တပိာ်အသးတဝးလၢၤလၢကစၢ်ယွၤအပူၤဘၣ်, အသးအိၣ်ဂၢၢ်က့ၤလီၤ လၢကစၢ်ယွၤအပူၤန့ၣ် အသးတဆူၣ်လၢၤဘၣ်. တၢ်န့ၣ်သ့ၣ်တဖၣ်အိၣ်ဝဲဒၣ်အါမး, တအိၣ်နီၢ်ဆါထဲပှၤပတီၢ်မုၢ်ကျါဘၣ်, လၢသရၣ်သမါအကျါဒီးမၤအိၣ်, ဘၣ်မနုၤအဃိသတး တၢ်ကွၢ်ဆၢၣ်မဲာ်ဝဲန့ၣ် တၢ်လဲၤခီဖျိ ယံာ်ထီၣ်ဒီး ပှၤသးတၢ်မိၣ်ဒ့ဒီထီၣ်အသး, ပှၤသးအဲၣ်ဒိးလီၤစၢ်, တဘျီဘျီနီၤ, ပသးအဲၣ်ဒိးလီၤစၢ်, ဘၣ်ဆၣ်သနာ်က့ဒီးသ့ၣ်နီၣ်ထီၣ်ဝံဃဘးကူာ်, ယသူၣ်ကပိာ်ယသးကဝးလၢယွၤအပူၤ တၢ်မ့ၢ်အိၣ်သးဒ်လဲၣ်ဒ်လဲၣ်, ယဟံၣ်မ့ၢ်လီၤမၢ်သနာ်က့, ယတၢ်မနုၤမ့ၢ်တအိၣ်သနာ်က့, ယၤဒီးကစၢ်ယွၤလီၤ. ယွၤယကစၢ်န့ၣ် မ့ၢ်ယဂံၢ်ယဘါလီၤန့ၣ် မ်ကအိၣ်ဒၣ်ဝဲလၢပပူၤကိးဒံကိးနီၢ်ဂၤဒဲးန့ၣ်တက့ၢ်. အဃိသတးန့ၣ် ယွၤယကစၢ်မ့ၢ်ယဂံၢ်ယဘါအံၤန့ၣ် ပကမၤလိဝဲဒၣ် တၢ်နီၤဖးဖိသၢဘီန့ၣ်လီၤ. တၢတဘီန့ၣ် ဖဲပအိၣ်ဒီးတၢ်ပျံၤတၢ်ဖုးအခါ ယွၤယကစၢ်မ့ၢ်ယဂံၢ်ယဘါလီၤ. ပဝဲကိးဂၤဒဲးန့ၣ် လၢပတၢ်အိၣ်မူပူၤန့ၣ် တၢ်ပျံၤတၢ်ဖုးအိၣ်ဒီးပှၤကိးဂၤဒဲးန့ၣ်လီၤ. ဒီးတၢ်ပျံၤစ့ၢ်ကီးအကသံၣ်ဖီၣ်တအိၣ်ဘၣ်. တၢ်လၢတၢ်ပျံၤတခါန့ၣ် တုၤမ့ၢ်နပျံၤတၢ်ဘီန့ၣ် နရူလံာ်စီဆှံနၤ နရူနၤနပျံၤတၢ်လီၤ. တၢ်ပျံၤမ့ၢ်ဟဲဘၣ်နၤန့ၣ် အဝဲန့ၣ်ဘၣ်ဘူယနီၢ်ကစၢ်မ့ၢ်နီၤ. အဃိသတးန့ၣ် မ့ၢ်ဒ်လဲၣ်မးတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး နမ့ၢ်ဒိးအးလီၤလၢနသးလၢကစၢ်ယွၤစုပူၤဒီး နမ့ၢ်ဃ့န့ၢ်တၢ်ဂံၢ်တၢ်ဘါ တၢ်ပျံၤတၢ်ဖုးသုတအိၣ်ယပူၤတဂ့ၤ, နမ့ၢ်ဃ့န့ၢ်ဒ်န့ၣ်ဒီး နတၢ်ပျံၤတၢ်ဖုးသ့ၣ်တဖၣ်လီၤမၢ်ဝံၤဝဲဒၣ်န့ၣ်လီၤ. ပကထံၣ်ဘၣ်ဝဲဒၣ် ဖဲ 1 ၡမူၤအ့လး 17 န့ၣ် ပှၤဖလံးစတံဖိတဖၣ် ကဟဲဒုးတၢ်ဒီးပှၤအံၣ်စရ့လးဖိလီၤ. အဝဲသ့ၣ်တဖၣ်န့ၣ် နၢ်ဟူဝဲတဘျီဃီန့ၣ် နၢ်ဟူဝဲဒၣ်လၢပှၤဖလံးစတံဖိအတၢ်တာ်တၢ်ဒီးအီၤ ခီဖျိလၢပှၤဖလံးစတံဖိသုးခိၣ်ဖးဒိၣ်လၢအမ့ၢ်ဝဲဒၣ်စီၤကၤလံယါလီၤ. ဒီးဖဲန့ၣ်တဘျီဃီန့ၣ် အဝဲသ့ၣ်တဖၣ်န့ၣ် ပျံၤတၢ်ဖုးတၢ်လီၤ. ဘၣ်မနုၤဃိသတးလဲၣ်, ပှၤတဂၤအံၤန့ၣ်မ့ၢ်သုးခိၣ်ဖးဒိၣ်, ပှၤတဂၤအံၤန့ၣ်မ့ၢ်ပှၤလီၢ်လံၤ, ပှၤဒုးတၢ်ဖျဲး, ပှၤမၤနၢၤတၢ်လၢတၢ်လီၢ်ကိးပူၤဒဲးလီၤ. ပှၤပျံၤတၢ်လီၤ. ပာ်ဖျါထီၣ်အသးလၢပှၤအံၣ်စရ့လးဖိသ့ၣ်တဖၣ်အမဲာ်ညါန့ၣ် တဲဝဲဒၣ် ဂီၤတဘျီဟါတဘျီဟဲတာ်တၢ်, ဟဲတာ်တၢ်ဒီးအဝဲသ့ၣ်အနံၤ 40 အတီၢ်ပူၤ, ဒီးတၢ်စံးဝဲဒၣ်လၢ တုၤလီၤလၢစီၤစီလူး ပာ်ဖျါထီၣ် ပာ်ဖျါလၢစီၤစီလူး ဒီးအံၣ်စရ့လးဖိသ့ၣ်တဖၣ်ပျံၤတၢ်. ဘၣ်ဆၣ်သနာ်က့ဒီး လၢပှၤအံၣ်စရ့လးဖိသ့ၣ်တဖၣ်အကျါန့ၣ် ပှၤလၢအတပျံၤတၢ်န့ၣ် အိၣ်ဝဲဒၣ်တဂၤ လၢမ့ၢ်ဒၣ်စီၤဒၤဝံးလီၤ. စီၤဒၤဝံးန့ၣ် အဝဲဒၣ်လဲၤဝဲဒူဒူလီၤ. ဘၣ်မနုၤဃိသတးတပျံၤတၢ်လဲၣ်. အဝဲလဲၤတၢ်ဒီးကစၢ်ယွၤအဂံၢ်ဘါ, ယွၤယကစၢ်မ့ၢ်ယဂံၢ်ယဘါလီၤ. အဝဲပာ်လီၤသးဒ်န့ၣ်ဒီး အဝဲလဲၤဝဲတၢ် ဒီးလဲၤသဂၢၢ်ဝဲဒၣ် စီၤကၤလံယါအဆၢကတီၢ်န့ၣ် စီၤကၤလံယါန့ၣ် ဆိကမိၣ်ဆံးအီၤန့ၣ် အိၣ်နပံတံတံဖိ, နဟဲလၢယအိၣ် နဟဲလီၤလၢ ထၢၣ်ဖိတဖျၢၣ်အမလ့ၣ်, ယမၤယတကဟါန့ၢ်နၤဘၣ်. ဘၣ်ဆၣ်သနာ်က့ဒီး စီၤဒၤဝံးဖိတဲအီၤဒ်လဲၣ်, နၤမိၢ်နဟဲဆူယအိၣ်လၢဘီလၢနး, နဟဲလၢကတီၤ, နဟဲလၢနစုကဝဲၤလီၤ. ဘၣ်ဆၣ်ယဲယဟဲဆူနအိၣ်လၢတၢ်သုးမုၢ်ဂီၢ်မုၢ် အယွၤအမံၤ အံၣ်စရ့လးအသုးမုၢ်ဂီၢ်မုၢ်အမံၤလၢ နမၤတရီတပါဘၣ်အီၤန့ၣ်လီၤ. စီၤဒၤဝံးတဲအီၤဒ်န့ၣ်လီၤ. ဒီးဖဲန့ၣ်န့ၣ် ပတဲလၢအဖုၣ်န့ၣ် ပသ့ၣ်ညါကိးဂၤဒဲးလီၤ. စီၤဒၤဝံး တၢ်လၢအလဲၤစိာ်ဝဲမ့ၢ်ဒၣ် လၢၢ်ဖိလီၤ. အဝဲဟံးထီၣ်ဝဲတဖျၢၣ်ဒီး တခးဘၣ်မးဝဲယဲၢ်ဖျၢၣ်ဘၣ် ခးဘၣ်တဖျၢၣ်ဖိလီၤ. ဒီးလီၤဃံၤဝဲဒၣ် အဝဲအံၤမ့ၢ်ယွၤအဂံၢ်အဘါ, စီၤဒၤဝံးလဲၤတၢ်လၢယွၤအဂံၢ်အဘါအဃိသတးမၤနၢၤတၢ်. အဃိသတးန့ၣ် တနံၤညါအံၤ ပတၢ်အိၣ်မူ ပကဘၣ်သဂၢၢ်ဒီးတၢ်ပျံၤတၢ်ဖုးဒ်စါမ့ၢ်ကအိၣ်, တၢ်လၢပကထံၣ်ဘၣ်အီၤ လီၤဆီဒၣ်တၢ် တဘျီတခီၣ်န့ၣ် ပဘၣ်ပျံၤဘၣ်ဖုးဝဲဒၣ် အါတက့ၢ်န့ၣ် ပမ့ၢ်ဟးလၢခူတဘ့ၣ်ဝ့ၢ်တဘ့ၣ်အပူၤ ပမ့ၢ်ဟးလၢကီၢ်တဘ့ၣ်အပူၤန့ၣ် ပဘၣ်ပျံၤလီၤ. အန့ၣ် ပဒီပုၢ်ဝဲၢ်ဖိသ့ၣ်တဖၣ်လီၤနီၤ. ပဘၣ်ပျံၤလီၤပဒီပုၢ်ဝဲၢ်ဖိသ့ၣ်တဖၣ် တၢ်လီၢ်အဲၣ်ဖိသ့ၣ်တဖၣ်လီၤနီၤ. အဝဲသ့ၣ်တဖၣ်န့ၣ် တဘျီတခီၣ်န့ၣ် မၤပျံၤမၤဖုးနၤ တုၤဒၣ်လဲာ်နီၤ. နအဲၣ်ဒိးဆံးဆါ နအဲၣ်ဒိးအံးဆါစါမ့ၢ်အိၣ် တၢ်ဒ်န့ၣ်သ့ၣ်တဖၣ်အိၣ်နီၤ. ဘၣ်ဆၣ်သနာ်က့ဒီး ဖဲတၢ်ပျံၤတၢ်ဖုးတုၤအိၣ်ပှၤအဆၢကတီၢ်န့ၣ် ပကအိၣ်ဒီးသးလၢ ယွၤယကစၢ်မ့ၢ်ယဂံၢ်ယဘါ, ကစၢ်ယွၤကအိၣ်ဒီးယၤလီၤ, ကစၢ်ယွၤန့ၣ် ကမၤစၢၤယၤလီၤနီၤ. ဒီးပကထံၣ်ဘၣ်စ့ၢ်ကီးဝဲဒၣ် ဖဲခံကွဲးနီၣ်တၢ် အဆၢဒိၣ် 20 အဆၢဖိ 1 23 န့ၣ် ပာ်ဖျါထီၣ်ဝဲဒၣ် ယူဒၤအစီၤပၤလၢအမ့ၢ်ဒၣ်စီၤယဟိၤၡဖး အဝဲဘၣ်ကွၢ်ဆၢၣ်မဲာ်ဒီးပှၤသၢဖု လၢကဟဲဒုးတၢ်ဒီးအီၤလီၤ. ဘၣ်ဆၣ်သနာ်က့ အဝဲပျံၤတၢ်, တၢ်ပှၤသၢဖုန့ၣ်နီၤ ကဟဲဒုးတၢ်ဒီးနၤ နတပျံၤ နဘၣ်ပျံၤန့ၣ်နီၤ, ပျံၤတၢ်ဒိၣ်မးလီၤ. ဘၣ်ဆၣ်သနာ်က့ဒီး စီၤယဟိၤၡဖးန့ၣ် မ့ၢ်ပှၤလၢကွၢ်တၢ်ဆူကစၢ်ယွၤအိၣ်လိၤလိၤ, ဒီးပှၤယူဒၤဖိသ့ၣ်တဖၣ်ဒုးတၢ်အီၤ ဒီးဘါထုကဖၣ်တၢ်, ဒီးကစၢ်ယွၤမၤစၢၤအီၤ, ဒီးအဝဲထူၣ်ဖျဲးထီၣ်ကွံာ် ပူၤဖျဲးကွံာ်လၢ ပှၤဘၣ်ဟဲဒုးအီၤသ့ၣ်တဖၣ်န့ၣ် အဝဲမၤနၢၤကွံာ်ဝဲဒၣ် ခီဖျိလၢကစၢ်ယွၤအိၣ်ဒီးအီၤန့ၣ်လီၤ. ခီဖျိလၢအဝဲသ့ၣ်ညါဝဲဒၣ် ယွၤယကစၢ်မ့ၢ်ယဂံၢ်ယဘါလီၤ. အဃိသတးန့ၣ်ဒီး အဝဲမၤနၢၤတၢ်န့ၣ်လီၤ. ဒီးပကထံၣ်ဘၣ်ဖဲခံကွဲးနီၣ်တၢ် 20 15 ဖဲန့ၣ် ကစၢ်ယွၤတဲအီၤဒ်လဲၣ်, အဂ့ၢ်ဒ်အံၤ, တၢ်ဒုးသုန့ၣ် တမ့ၢ်ဘၣ်သုတၢ်ဘၣ်, မ့ၢ်ယွၤအတၢ်လီၤ. တနံၤညါအံၤ ပတၢ်ကီတၢ်ခဲသ့ၣ်တဖၣ်တမ့ၢ်ပတၢ်ဘၣ်, တဘၣ်ဃးဒီးပှၤဘၣ်, ကစၢ်ယွၤအိၣ်, ဘၣ်ဃးကစၢ်ယွၤတၢ်ခဲလၢာ်န့ၣ် ကစၢ်ယွၤမၤန့ၢ်ပှၤလီၤ. လၢဟီၣ်ခိၣ်အံၤသုကဘၣ်အဖှီၣ်, ဘၣ်ဆၣ်ပာ်သုသးခူတလ့ၢ် ယမၤနၢၤဟီၣ်ခိၣ်လံန့ၣ် ကစၢ်ခရံာ်အၢၣ်လီၤတၢ်ဒီးပှၤလီၤတံၢ်လီၤဆဲးန့ၣ်လီၤ. အဃိသတးဒီး တနံၤညါအံၤတၢ်လဲၤခီဖျိတၢ်ကိၢ်တၢ်ဂီၤတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် သ့ၣ်နီၣ်ထီၣ်က့ၤ ယွၤယကစၢ်မ့ၢ်ယဂံၢ်ယဘါ, ကစၢ်ယွၤကအိၣ်ဒီးယၤ, ကစၢ်ယွၤကမၤစၢၤယၤ, မ်ကအိၣ်ဝဲဒၣ်လၢပပူၤတက့ၢ်. ဒီးတကးဘၣ် ဖဲထါစံးထီၣ်ပတြၢၤ 40, 14 န့ၣ် ပှၤလၢအပာ်ယွၤလၢအတၢ်သန့ၤအသးန့ၣ်, ဒီးတကွၢ်မဲာ်ပှၤပာ်အသးထီၣ်ထီ, ဒီးပှၤလၢအတဃၣ်အသးဆူတၢ်ကဘျံးကဘျၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပဘၣ်ဆိၣ်ဂ့ၤလီၤ. ပမ့ၢ်ပာ်ကစၢ်ယွၤလၢပတၢ်သန့ၤဒီး ပကမ့ၢ်ပှၤလၢအဘၣ်ဆိၣ်ဂ့ၤန့ၣ်လီၤ. ကတိၤဒိ 29, 25, တၢ်ပျံၤပှၤကညီန့ၣ် ဟဲစိာ်ပျံၤသကိးလီၤ. မ့မ့ၢ်ပှၤလၢအသန့ၤသးလၢယွၤန့ၣ် ကအိၣ်ခၢၣ်သနၢၣ်လီၤ. တၢ်ပျံၤပှၤကညီဟဲစိာ်ပျံၤသကိး, မ့မ့ၢ်ပှၤလၢအသန့ၤသးလၢယွၤန့ၣ် ကအိၣ်ခၢၣ်သနၢၣ်န့ၣ်လီၤ. ဒီးတၢ်ခံဘီတဘီန့ၣ် တဲဝဲလဲၣ်, ဖဲပကွၢ်ဆၢၣ်မဲာ်ဒီး တၢ်တာ်တၢ်ဒီးပှၤအခါန့ၣ် ယွၤယကစၢ်မ့ၢ်ယဂံၢ်ယဘါလီၤ. ဖဲပကွၢ်ဆၢၣ်မဲာ်ဒီးတၢ်တာ်တၢ်ဒီးပှၤအခါန့ၣ် ယွၤယကစၢ်မ့ၢ်ယဂံၢ်ယဘါလီၤန့ၣ် ကအိၣ်ဒၣ်ဝဲလၢပပူၤတက့ၢ်. ဘၣ်မနုၤအဃိသတးလဲၣ်, ပတၢ်အိၣ်မူတၢ်လဲၤခီဖျိလၢမုၢ်မဆါတနံၤညါ တၢ်တာ်တၢ်ဒီးပှၤအိၣ်အါမးလီၤ. ဟံၣ်ဖိဃီဖိအတၢ်တာ်တၢ်ဒီးပှၤ, တၢ်ဆူးတၢ်ဆါအတၢ်တာ်တၢ်ဒီးပှၤ, တၢ်မၤပျံၤမၤဖုး, တ တၢ်တါတၢ်ဒီးပှၤအိၣ်အကလုာ်ကလုာ်လီၤ. အခဲအံၤ ပဘၣ်အိၣ်မူလၢပှၤခံဖုအဘၢၣ်စၢၤ, အခဲအံၤပှၤမၤပှၤအကလုာ်ကလုာ်လီၤ. မ့ၢ်အိၣ်ယတဲတဘျီတဘျီလီၤ. အံၤပဖါတံၢ်တဂၤန့ၣ်နီၤ မၤအီၣ်ပှၤအကွဲးတဖၣ်အကွဲးလီၤ. ဆွဲပှၤတကွဲးဝံၤတကွဲး တကွဲးဝံၤတကွဲး တၢ်ကီတၢ်ခဲန့ၣ် ဟဲထီၣ်တမျိုးဝံၤတမျိုးလီၤ. ဘၣ်ဆၣ်သနာ်က့ဒီး ဖဲတၢ်တါတၢ်ဒီးပှၤအဆၢကတီၢ်န့ၣ် ပကသ့ၣ်ညါလီၤ ယွၤယကစၢ်မ့ၢ်ယဂံၢ်ယဘါလီၤ. ဖဲယဖးဝဲဒၣ်ယတၢ်ဂ့ၢ်ဖိဝဲအံၤ မဟါက ယမၤယတၢ်ကစီၣ်အဆၢကတီၢ်န့ၣ်နီၤ ယဖိဒိၣ်ခွါတဂၤ အဝဲဒၣ်ဟဲဆူယအိၣ် ဖဲယမၤဝဲဒၣ်လံာ်စီဆှံဖိတတီၤအံၤ အဝဲဟဲဆူယအိၣ်ဒီးဟဲတဲပၠးဝဲယၤလၢ အတၢ်လဲၤခီဖျိ အတၢ်ကွၢ်ဆၢၣ်မဲာ်လၢအဟံၣ်ဖိဃီဖိလီၤ. ယဖိဒိၣ် အဝဲဟဲဆူယအိၣ်ဒီးအဝဲတဲပၠးယၤ အညါဧၢ ဒ်အံၤဒ်အံၤဒ်အံၤလီၤမ့ၢ်နီၤ. ဘၣ်မနုၤဃိသတးလဲၣ်န့ၣ် လၢအဝဲအဟံၣ်ပူၤန့ၣ် အဝဲဒၣ်အမိၢ်နီၢ်ကစၢ်ဒၣ်ဝဲန့ၣ် အသး အဝဲသ့ၣ်အမိၢ်န့ၣ် အခီပညီန့ၣ် အိၣ်ဒီးသးလၢအမ့ၢ် ဒ်လဲၣ်ပတသ့ၣ်ညါ ပတနၢ်ပၢၢ်စၢၤဘၣ်. အဝဲဒၣ်ခဲအံၤန့ၣ် အဝဲတဘါယွၤလၢၤဘၣ်, တဘါယွၤအီၤဘၣ်, တဖးလံာ်စီဆှံန့ၣ်အိၣ်ဖးယံာ်လံ. ဒီးအသးပူၤန့ၣ်အိၣ်ဒၣ် အဝဲအတၢ်မံမီၢ်, အဝဲနာ်ဝဲအတၢ်မံမီၢ်သ့ၣ်တဖၣ်န့ၣ် တခါတခါဒီး အဝဲတဖးလံာ်စီဆှံဘါယွၤဘၣ်. ဒီးအဝဲသီလၢအကျိာ်, ဒီးမံဝဲမ့ၢ်တန့ၢ် တၢ်သ့ၣ်တဖၣ်န့ၣ် နုာ်လီၤလၢအပူၤတၢ်မုၣ်ကီၤလံၢ်ဘၣ်နီၤ, ပကတဲဘၣ်နီၤ. အဝဲဘၣ်လဲၤခီဖျိဝဲဒၣ်အမိၢ်အတၢ်အိၣ်မူ အတၢ်အိၣ်မူခီပညီန့ၣ် အဝဲလၢဟံၣ်တဖျၢၣ်န့ၣ်အပူၤန့ၣ် ယဖိဒိၣ်ခွါနီၢ်ကစၢ်ဒၣ်ဝဲကဘၣ်ဆၢထၢၣ်ဝဲထဲတဂၤလီၤ. ဒီးအဝဲမ့ၢ်ပှၤသးစၢ်တဂၤ ဘၣ်ဆၢထၢၣ်ဝဲလၢ 9 နံၣ်အတီၢ်ပူၤ အတၢ်န့ၣ်ယံာ် 9 နံၣ်, ဒီးအဝဲၢ်မုၣ်, တမ့ၢ်ထဲအမိၢ်ဘၣ် အဝဲၢ်မုၣ်, အဝဲၢ်မုၣ်န့ၣ်ခဲအံၤ သုမ့ၢ်ဘါထုကဖၣ် သုကသ့ၣ်နီၣ်ဘၣ်မ့ၢ်နီၤ, မၤဘိဘိအဖိမုၣ်မ့ၢ်နီၤ, အဖိမုၣ်အဒိၣ်, အဝဲန့ၣ်အတၢ်ဆါက့ၤဖီၣ်ထီၣ်ကဒါက့ၤအီၤ, လၢညါန့ၣ် ပလဲၤဆှၢအီၤလၢဝ့ၢ်တကူၣ် ဘၣ်ကိးလၢတဒါလ့ ပှၤဘၣ်တၢ်ဆူးတၢ်ဆါသ့ၣ်တဖၣ်န့ၣ်အလီၢ် ပလဲၤဆှၢအီၤဝံၤတဘျီလံ, ဒီးဖဲန့ၣ်အတၢ်ခဲအံၤန့ၣ် အတၢ်ဟဲက့ၤဖီၣ်ထီၣ်ကဒါက့ၤအီၤ, ဘီဒုန့ၣ် အဝဲကတိၤတၢ်လၢတၢ်မုာ်ကတိၤလီၤ. အသးအၢတခါမ့ၢ်ဟဲနုာ်လီၤန့ၣ် ခဲကယကဆဲးသံဘၣ်သုလၢဒီဒီးအံၤ, ပဘၣ်ယိၣ်လၢကမၤသံဘၣ်အဖိမုၣ် အဖိမုၣ်အီၤမံဒီးအီၤ, ဒီးဖိသၣ်န့ၣ် ဒီးအဝဲဟဲတဲပၠးယၤတၢ်ဂ့ၢ်တၢ်ကျိၤတခါတခါဘၣ်နီၤ, ဒီးအဝဲၢ်မုၣ်န့ၣ် ခဲအံၤန့ၣ် အတၢ်ဆါန့ၣ်နးထီၣ်, ဒီးကဲဝဲဒၣ်လၢအသူၣ်တဘၣ်အသးတဘၣ်ဘၣ်နီၤ, အဲၣ်ဒိးအ့န့ပိာ်ပှီၤ အဲၣ်ဒိးကဒူးကဒ့ၣ် တၢ်သ့ၣ်တဖၣ်န့ၣ် ဒီးတအီဝဲကသံၣ်ဖီၣ်လၢၤဘၣ်. အဃိသတးန့ၣ် ကဲထီၣ်တၢ်ကီတၢ်ခဲလၢယဖိဒိၣ်ခွါအဂီၢ်, အဝဲဟဲတဲပၠးယၤနီၤ, တခါတခါဒီး ယသးဘၣ်ဃဲၤနီၤ, ယသးကညီၤ, ယဒိသူၣ်ဒိသး, ယမ့ၢ်အိၣ်ကွၢ်လၢအလီၢ် 9 နံၣ်အတီၢ်ပူၤဒီး အဝဲမ့ၢ်ပှၤသးစၢ်ဖိတဂၤ, အဝဲဘၣ်စီဆှံဂ့ၤလၢတၢ်ကူၣ်ဘၣ်ကူၣ်သ့, အဝဲကဘၣ်ထီၣ် college ကၠိလၢတထီၣ်ဘၣ်ဘၣ်, ကဘၣ်မၤဝံၤအကၠိတမၤဘၣ်ဘၣ်, အဝဲကဘၣ် ဒ်လဲၣ်, အဝဲဒၣ်ကဘၣ်လဲၤတၢ်ဆူညါအဂီၢ် ဒ်မ့ၢ်သးစၢ်တဂၤအသိး, ကဘၣ်ဟးဃုဖံးဃုမၤလၢဟးဝဲတသ့ဘၣ်. အဝဲဘၣ်အိၣ်ဒၣ်လၢဟံၣ်တဖျၢၣ်န့ၣ်အပူၤ, ဘၣ်ကွၢ်ဒၣ်ပှၤမဲာ်ခံဘ့ၣ်န့ၣ် တနံၤတနံၤ, ဒီးအဝဲအကစၢ်တဲညါဧၢ, ယဂံၢ်ယဘါမးတအိၣ်လၢၤဘၣ်နီၤ. အဝဲတဲပၠးဘီန့ၣ် ယသးကညီၤမ့ၢ်နီၤ, ယသးကညီၤ ယသးဘၣ်ဃဲၤ ယဒိသူၣ်ဒိသးမ့ၢ်နီၤ. ဒီးဖဲန့ၣ်န့ၣ် အဝဲအဖိဒိၣ်မုၣ်အီၤန့ၣ် ကဲဝဲဖိသၣ်ဧဲ ဘၣ်လၢဒိၣ်ထီၣ်ခဲအံၤ အိၣ် 8 နံၣ် 9 နံၣ်မ့ၢ်နီၤ. ဖဲန့ၣ်ဘီန့ၣ် အဖိဒိၣ်မုၣ်လဲၣ် အတၢ်ဆိကမိၣ်သ့ၣ်တဖၣ် တဲသးဖိဒိၣ်မုၣ်န့ၣ် တၢ်အိၣ်လီၤဒ်န့ၣ်လီၤဒီး အီၣ်လီၤမ့ၢ်တစဲးတစဲးဒီး ယတဲအကမၤန့ၢ်ဘၣ်တၢ်ဆါလီၤမ့ၢ်နီၤ. အဃိသတးနဘၣ်ကဟုကယာ်က့ၤအီၤ, အဝဲတဒိးန့ၢ်ဘၣ်တၢ်ကဟုကယာ် တၢ်သူၣ်ဖှံသးညီ ပျော်ရွှင်မှု မ့ၢ် အတဒိးန့ၢ်ဘၣ်ဝဲဘၣ်မ့ၢ်နီၤ. တၢ်အမိၢ်တဂၤအိၣ်လီၤဒ်န့ၣ်လီၤဆိဒီး နသးလဲၤဒိးန့ၢ်ဘၣ်ဒ်လဲၣ်မ့ၢ်နီၤ. အဝဲဟဲတဲပၠးယၤ တၢ်လဲၤခီဖျိ တၢ်တူၢ်ဘၣ်ခီၣ်ဘၣ်တခါတခါဒီး တဲဝဲဒၣ်ညါဧၢဒီး အခဲအံၤန့ၣ် ပကဘၣ်လဲၤဆှၢကဒါက့ၤအီၤလီၤအသးနီၤ. ဒီးယတဲအီၤဒီး မ်ကျဲဒီး မၤတိဘၣ်နီၤ, နသရၣ် အသရၣ်မုၣ်ဘၣ်နီၤ ကဘၣ်ကျဲဒ်လဲၣ်ဒ်လဲၣ်ဘၣ်နီၤ. အဓိကလၢအဝဲအကစၢ်န့ၣ် မ့ၢ်ကလဲၤကီဧါ တလဲၤကီဧါဘၣ်နီၤ. ဒ်န့ၣ်စ့ၢ်မ့ၢ် ဒီးအဝဲဟဲတဲပၠးယၤ အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်ဒီး ယဒိသူၣ်ဒိသးလီၤနီၤ. ယမ့ၢ်အိၣ်ဘၣ်လၢအလီၢ်န့ၣ် တဲညါဧၢဒီး အခဲအံၤဒုး ယဘါထုကဖၣ်လၢကစၢ်ယွၤဒုး ယဘါထုကဖၣ်ကဲဆိလီၤ တဲဝဲဒၣ်, ယတူၢ်တပှဲၤလၢၤဘၣ်ဒီး ယတူၢ်တန့ၢ်လၢၤဘၣ်. သးမ့ၢ်ဟးလၢကျဲမုၢ်ခိၣ်န့ၣ် သရၣ်သမါမ့ၢ်သံကွၢ်သး သးကတဲဒီးမၤအါမံၤဒီးအူဒီး အတဲယၤန့ၣ်မ့ၢ်နီၤ. အဃိသတးန့ၣ် ယသး ပတဲလဲၣ် ပသးဘၣ်ဒိမ့ၢ်နီၤ. ဒီးဖဲန့ၣ်န့ၣ် ယဟ့ၣ်ဂံၢ်ဟ့ၣ်ဘါအီၤလၢလံာ်စီဆှံဖိတတီၤအံၤမ့ၢ်နီၤ. ဖဲန့ၣ်န့ၣ် ယတဲပၠးအီၤဒီး အန့ၣ် တဘၣ်သးဆံးတဂ့ၤဒီး ကစၢ်ယွၤအိၣ်ဒီးနၤဒီး ပာ်လီၤနသးဒ်ဝံဃဘးကူာ်အသိး ဒ်လဲၣ်ဒ်လဲၣ်မ့ၢ်နီၤ, တၢ်အိၣ်သးဒ်လဲၣ်ဒ်လဲၣ်ဂ့ၤန့ၣ် ယွၤယကစၢ်မ့ၢ်ယဂံၢ်ယဘါလီၤန့ၣ် ပာ်လီၤနသးဒ်န့ၣ်လီၤ. တဘၣ်ဟ့ၣ်အရှုံးတဂ့ၤလီၤ. နမ့ၢ်ဟ့ၣ်အရှုံးဒ်နကလီၤတဲာ်ကွံာ်ဆူတၢ်အၢတၢ်သီပူၤမ့ၢ်နီၤ, နကတုၤဆူတၢ်ဟးဂီၤ ဘၣ်မနုၤဆိဒီး အဝဲမ့ၢ်သးစၢ်ဖိတဂၤလီၤ. ဒီးဖဲန့ၣ်န့ၣ်နီၤ ယတဲပၠးအီၤဒ်န့ၣ် ယဟ့ၣ်ဂံၢ်ဟ့ၣ်ဘါအီၤ, ဒီးယတဲအီၤ ပသ့ၣ်နီၣ်နၤတၢ်ထုကဖၣ်, နဲနာ်က့န့ၣ် တဘၣ်သးဟးဂီၤတဂ့ၤ, ကစၢ်ယွၤအိၣ်ဒီးနၤလီၤန့ၣ်သ့ၣ်ညါ, ကစၢ်ယွၤအိၣ်ဒီးတဂၤညါလၢနဂီၢ်လီၤ. ဒီးဖဲန့ၣ်န့ၣ် ယဘါစၢၤအယွၤန့ၣ်လီၤ. အဃိသတးန့ၣ်ဒီး တၢ်တၤတၢ်ဒီးပှၤလၢမုၢ်မဆါတနံၤညါန့ၣ် အိၣ်ဝဲဒၣ်အကလုာ်ကလုာ် လၢဟံၣ်ပူၤဃီပူၤတၢ်တၤတၢ်သ့ၣ်တဖၣ် အဝဲန့ၣ်တၢ်တၤတၢ်ဒီးပှၤလီၤ. အဃိသတးန့ၣ် ပလဲၤခီဖျိအီၤမ့ၢ်တသ့, ပကွၢ်ဆၢၣ်မဲာ်အီၤမ့ၢ်တသ့န့ၣ် ပလီၤတဲာ်ကွံာ်လၢတၢ်သ့ၣ်တဖၣ်အံၤအပူၤဒီး ပတုၤဆူတၢ်အၢတၢ်သီပူၤသ့လီၤ. အဝဲအနီၢ်ကစၢ်ဒၣ်ဝဲ အိၣ်ဆၢထၢၣ်ဂၢၢ်ကျၢၤဝဲမ့ၢ်တသ့ဘၣ်ဖုးန့ၣ် ဘၣ်သ့ၣ်သ့ၣ် အဝဲတုၤဆူတၢ်အၢတၢ်သီပူၤသ့, ကမၤဟးဂီၤလီၤအသး, ကအိၣ်မူဖဲတၢ်အိၣ်မူအိၣ်မူသးဘၣ်ဒီး အဃိသတးန့ၣ် ကဲထီၣ်မးတၢ်ကီတၢ်ခဲဖးဒိၣ်တခါ, အဃိသတးန့ၣ်ဒီး မ့ၢ်ဝဲဒၣ်တၢ်တၤဖးဒိၣ်တခါန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးလၢလံာ်စီဆှံပူၤ 1 စီၤပၤ 18 ပူၤ ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ် ဝံအ့လံယၤအတၢ်တၤတၢ် ဘၣ်တၢ်တၤတၢ်ဒီးလၢဘၤလးအဝံ 450 ဒီးအၡ့ရၤအဝံ 400, ပကထံၣ်ဘၣ်တၢ်ဂ့ၢ်ဖိဝဲန့ၣ်လီၤ. ဒီးဝံအ့လံယၤန့ၣ်အိၣ်ဒၣ်ထဲတဂၤလီၤ. အဝဲသ့ၣ်တဖၣ်အါဒိၣ်မး, ဘၣ်ဆၣ်သနာ်က့ဒီး ဝံအ့လံယၤပာ်လီၤအသးဒ်လဲၣ်, ယွၤယကစၢ်မ့ၢ်ယဂံၢ်ယဘါလီၤ, ယကစၢ်ယွၤအိၣ်ဒီးယၤလီၤ. ဖဲတၢ်တၤတၢ်အဆၢကတီၢ်န့ၣ် ဝံအ့လံယၤ ဘၤလးအဝံသ့ၣ်တဖၣ် အဝဲသ့ၣ်မၤဝဲတၢ်လုၢ်လီၢ် ပသ့ၣ်ညါလီၤ. မၤထီၣ်ဝဲတၢ်လုၢ်လီၢ် အခီပညီန့ၣ် ကဲနၤဒီးယၤပကတၤ, နကစၢ်ယွၤအိၣ်မ့ၢ်ယကစၢ်ယွၤအိၣ်လဲၣ်. အဝဲမၤထီၣ်တၢ်လုၢ်လီၢ် ဟံးန့ၢ်ဝဲဒၣ်နွံတဂၤတဒု ကျီတဲာ်ဝဲတီၣ်ထီၣ်ဝဲလၢတၢ်လုၢ်လီၢ်အဖီခိၣ်, ဒီးအဝဲတဲဒၣ် ကိးထီၣ်နကစၢ်ယွၤ, ဒီးဝံဘၤလးအဝံန့ၣ် ကိးထီၣ်လၢ ကိးထီၣ်ကိးထီၣ် တၢ်မနုၤမးမ့ၣ်အူတဟဲလီၤအီၣ်တၢ်နီတမံၤဘၣ်, ကိးထီၣ်ဝဲတုၤလၢမုၢ်ထူၣ်မုၢ်ဃ့ၢ် တၢ်မနုၤမ့ၣ်အူတဟဲလီၤအီၣ်တၢ်ဘၣ်. ကဲ ဖဲန့ၣ်ဝံအ့လံယၤနီၤ ဒုၣ်ဒွဲၣ်စံးအၢကတဲအီၤ မ့ၢ်နကစၢ်ယွၤနၢ်တအၢဧါသၢ, မ့တမ့ၢ်နကစၢ်ယွၤဟးအီၤဧါသၢ, နတၢ်တဟဲက့ၤဒံးဘၣ်သၢ, ဒ်န့ၣ်စ့ၢ်ကီးနီၤ. ဒီးဖဲန့ၣ်န့ၣ် အဝဲသ့ၣ်ဆၢန့ၣ် အသးဘၣ်ဒိလီၤဘၣ်နီၤ, တထံၣ်တၢ်လီၤလးနီတမံၤဘၣ်. ဒီးလၢခံန့ၣ် ဝံအ့လံယၤ အိၣ်ဒီးကစၢ်ယွၤလၢအမ့ၢ်အတီလီၤ. ဒီးနာ်ဝဲကစၢ်ယွၤလီၤ. ဖဲန့ၣ်န့ၣ် ဝံအ့လံယၤမၤထီၣ်ဝဲဒၣ်အတၢ်လုၢ်လီၢ်ဖိ, ဒီးမၤထီၣ်ဝဲဒ်သိးမၢကၢၢ်အသိးလီၤ. လူဝဲဒၣ် လူဘၣ်စီၣ်ဝဲဒၣ်ထံလၢတၢ်လုၢ်လီၢ်န့ၣ် ခဲလၢာ်ခဲဆ့, ဒီးလၢထံကျိပူၤဒၣ်လဲာ် လူပှဲၤဝဲဒၣ်ထံခဲလၢာ်ခဲဆ့လီၤ. ဒီးဖဲ ဝံအ့လံယၤကိးထီၣ်ဝဲဒၣ် ကစၢ်ယွၤအမ့ၢ်အတီလၢပဘါအီၤခဲအံၤန့ၣ် တၢ်လီၤလးမၤအသးတဘျီဃီလီၤ. တယံာ်ဘၣ် တဘျီဃီလီၤ မ့ၣ်အူန့ၣ် ကစၢ်ယွၤ မ့ၣ်အူန့ၣ်ဟဲလီၤအီၣ်တၢ် အီၣ်ကွံာ်ဝဲဒၣ်တၢ်လုၢ်လီၢ်ဒီးထံခဲလၢာ်ဒီး ပှၤအါဂၤကမၢကမၣ်ဝဲဒၣ်လၢတၢ်ဂ့ၢ်အဝဲအံၤန့ၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢ ဝံအ့လံယၤ အကစၢ်ယွၤလၢအဘါဝဲလၢပဘါခဲအံၤ မ့ၢ်ကစၢ်ယွၤလၢအမ့ၢ်အတီ, မ့ၢ်ကစၢ်ယွၤလၢအိၣ်ဒီးအီၤ မၤစၢၤအီၤ လၢတၢ်တၤတၢ်ဒီးတဘျီညါအံၤန့ၣ် အဝဲဒၣ်တမဲာ်ဆှးဘၣ်ဝဲဘၣ်. အဝဲအံၤမ့ၢ်ကစၢ်ယွၤအတၢ်အိၣ်ဒီးအီၤ, ကစၢ်ယွၤဒိကနၣ်ဝံအ့လံယၤကလုၢ် မၤတၢ်လီၤလးလၢဝံအ့လံယၤအဂီၢ် အဃိသတးန့ၣ်ဒီး တၢ်တၤတၢ်ဒီးဝံအ့လံယၤဝဲအံၤန့ၣ် ဝံအ့လံယၤသ့ၣ်ညါဝဲဒၣ် ကစၢ်ယွၤအိၣ်ဒီးယၤလီၤ. ယွၤယကစၢ်န့ၣ် မ့ၢ်ယဂံၢ်ယဘါန့ၣ်လီၤ. ဒီးတၢ်သၢဘီတဘီန့ၣ် ဖဲပကွၢ်ဆၢၣ်မဲာ်ဒီးတၢ်သံအခါ ယွၤယကစၢ်မ့ၢ်ယဂံၢ်ယဘါလီၤ. ဖဲပကွၢ်ဆၢၣ်မဲာ်ဒီးတၢ်သံအခါ ယွၤယကစၢ်မ့ၢ်ယဂံၢ်ယဘါလီၤ. တဘျီဘျီပတၢ်အိၣ်မူတၢ်လဲၤခီဖျိန့ၣ် ပကဘၣ်လဲၤလၢတၢ်သံအကဒုအကစၢၢ်ကဆူပူၤန့ၣ် ကအိၣ်ဝဲဒီး ပှၤကိးဂၤဒဲးဒု ကဘၣ်သံလီၤမၢ်ဧၢ, ဘၣ်ဆၣ်သနာ်က့ဒီး ပဘၣ်ယိၣ်လၢပကသံလီၤ. ပပျံၤကီးပသံကီးလီၤနီၤ. ပမ့ၢ်လဲၤခီဖျိကွၢ်ဆၢၣ်မဲာ် တနီၤနီၤဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါ တုၤဒၣ်လဲာ် ပတဲဒ်လဲၣ် အိၣ်လၢနီၣ်ယိဘိအဖီလာ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤမ့မ့ၢ်အဂံၢ်အဘါ, မ့ၢ်ပာ်ကစၢ်ယွၤလၢအမ့ၢ်အဂံၢ်အဘါဒီး ယွၤမၤစၢၤယၤသ့လီၤ. ဒီးပထံၣ်ဘၣ်လၢအဝဲသ့ၣ်တဖၣ်တနီၤနီၤန့ၣ် အိၣ်ဆူၣ်အိၣ်ချ့ထီၣ်က့ၤ, မူထီၣ်က့ၤဝဲ, မၢထီၣ်က့ၤဝဲ, ခီဖျိလၢကစၢ်ယွၤမ့ၢ်အဂံၢ်ဘါ ကစၢ်ယွၤအိၣ်ဒီးအီၤန့ၣ်လီၤ. အဃိသတးန့ၣ်ဒီး တဘျီဘျီတၢ်လဲၤခီဖျိတၢ်ကွၢ်ဆၢၣ်မဲာ်န့ၣ် လၢတၢ်သံအကဒုကစၢၢ်ကဆူပူၤန့ၣ် ကအိၣ်ဝဲလီၤ. အဃိသတးန့ၣ်ဒီး လၢမုၢ်တဂီၤညါအံၤ ထါစံးထီၣ်ပတြၢၤ 23 အဆၢဖိ 4 န့ၣ် တုၤယလဲၤလၢတၢ်သံကဒုကစၢၢ်ကဆူပူၤဒၣ်လဲာ်န့ၣ် ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. နနီၣ်ထိဘိဒီးနနီၣ်ထိတဘိန့ၣ် မၤမုာ်ထီၣ်က့ၤယၤလီၤ. စီၤဒၤဝံးအနီၢ်ကစၢ်ဒၣ်ဝဲ တၢ်လဲၤခီဖျိတၢ်ကွၢ်ဆၢၣ်မဲာ်တဘီၣ်အီၤဘၣ်. ဘၣ်တၢ်ဃုမၤသံအီၤ လၢစီၤပၤစီၤစီလူး အဝဲဒၣ်ဘၣ်ဃ့ၢ်ဝဲဒၣ် တဆီဘၣ်တဆီလၢတၢ်သံအကဒုကစၢၢ်ကဆူပူၤလီၤ. ဘၣ်ဆၣ်သနာ်က့ဒီး ကစၢ်ယွၤအိၣ်ဒီးအီၤန့ၣ်လီၤ. ဒၤနံးယ့လးအဆၢဒိၣ် 6 ပူၤ ပကထံၣ်ဘၣ်စီၤဒၤနံးယ့လး မ့ၢ်ပှၤလၢအဲၣ်ယွၤပျံၤယွၤဘါထုကဖၣ်ကိးနံၤဒဲးလီၤ. စီၤပၤအဲၣ်ဘၣ်အီၤဒိၣ်မးလီၤ. ဘၣ်ဆၣ်ခီဖျိလၢပှၤအခိၣ်ပဒိၣ်ဖးဒိၣ်တဂၤန့ၣ် အတၢ်ကူၣ်ထီၣ်ဖးလီၤလၢအဝဲဒၣ်အဖီခိၣ်သတးန့ၣ် စီၤဒၤနံးယ့လး ဘၣ်တၢ်တ့ၢ်လီၤအဆူခ့ယုၢ်အကပိာ်ပူၤန့ၣ်လီၤ. ဒီးဘၣ်ဆၣ်ခ့ယုၢ်တအီၣ်ဘၣ် ကဲထီၣ်ခ့ယုၢ်အတံၤသကိး. အဝဲပာ်ဖျါထီၣ်ဝဲဒၣ် စီၤဒၤနံးယ့လးဘၣ်ကွၢ်ဆၢၣ်မဲာ်ဒီးတၢ်သံလီၤ. ဒီးနတသံဧါ, ပှၤတ့ၢ်လီၤနၤလၢခ့ယုၢ်ကပိာ်ပူၤန့ၣ် မ့ၢ်ဒၣ်တၢ်သံလီၤန့ၣ်, တၢ်ခ့ယုၢ်ဒၣ်အီၣ်ပှၤကညီအညၣ်ဒီး ဘၣ်ဆၣ်သနာ်က့ဒီး စီၤဒၤနံးယ့လးတသံဘၣ်, ကဲထီၣ်ခ့ယုၢ်အတံၤသကိး. မ့ၢ်လၢစီၤဒၤနံးယ့လး ပာ်ဝဲဒၣ်အကစၢ်ယွၤ လၢနီၣ်ဂံၢ်တၢလီၤ. ကစၢ်ယွၤမ့ၢ်ယဂံၢ်ယဘါလီၤ. ကစၢ်ယွၤကမၤစၢၤယၤလီၤန့ၣ် အဝဲပာ်ဝဲဒၣ်ဒ်အဃိသတးဒီး ဝဲထူၣ်ဖျဲးထီၣ်ကွံာ်ဒၣ်န့ၣ်လီၤ. ဒီးဒၤနံးယ့လးအဆၢဒိၣ် 3 အပူၤစ့ၢ်ကီး ပာ်ဖျါထီၣ် ပှၤသၢဂၤလၢအမ့ၢ် စီၤၡၤဒြး စီၤမ့ၡး စီၤအဘ့းဒၤနကိၣ်စ့ၢ်ကီး ပကထံၣ်ဘၣ်လၢ အဝဲဒၣ်သ့ၣ်တဖၣ်မ့ၢ်ပှၤလၢပာ်ဒိၣ်ကစၢ်ယွၤ, မ့ၢ်ပှၤလၢအဲၣ်ကစၢ်ယွၤဒိၣ်မး, မ့ၢ်ပှၤလၢသးစဲဘူးဒီးကစၢ်ယွၤဒိၣ်မးလီၤ. ဒီးဖဲလၢဘၣ်တၢ်ဖီၣ်န့ၢ်အီၤဘၣ်နီၤ, ဘၣ်တၢ်တၢၢ်လီၤအီၤလၢမ့ၣ်အူပူၤ ခီဖျိလၢတဘါထီၣ်စီၤပၤအတၢ်ဂီၤထူအဃိသတးန့ၣ်ဒီး အဝဲတဲဝဲဒၣ်ဒ်လဲၣ်, တၢ်လၢတၢ်တမံၤအံၤအဂ့ၢ်န့ၣ် အလီၢ်, ပစံးတၢ်လၢတၢ်တမံၤအံၤအဂ့ၢ်န့ၣ် အလီၢ်တအိၣ်ဘၣ်. ကွၢ်ကွၢ်, ပကစၢ်လၢပမၤအတၢ်တဂၤန့ၣ် မၤပူၤမၤဖျဲးပှၤဒီးမ့ၣ်အူကဲဖးကပူၤသ့, ဒီးကမၤပူၤဖျဲးပှၤလၢနစုပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ပှၤသၢဂၤအံၤန့ၣ် အဝဲအိၣ်ဒီးတၢ်နာ်ကစၢ်ယွၤ, တၢ်သးစဲဘူးဒီးကစၢ်ယွၤ, ဟ့ၣ်ယွၤလၢတၢ်ခွဲးတၢ်ယာ်လၢကမၤစၢၤအဝဲသ့ၣ်အဃိဒီး ကစၢ်ယွၤလီၣ်ဖျါထီၣ်စိကမီၤ လၢမ့ၣ်အူပူၤန့ၣ် မ့ၣ်အူတအီၣ်ဘၣ်. ပှၤသၢဂၤတကးဘၣ် ပှၤစီၤပၤထံၣ်ဝဲဒၣ်ပှၤလွံၢ်ဂၤ, ဒီးပှၤလၢအကၤတၢ်အဝါန့ၣ် မ့ၢ်ဝဲဒၣ်ကစၢ်ခရံာ်န့ၣ်လီၤ. ကစၢ်ယွၤအဖိခွါကစၢ်ခရံာ်န့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်လၢ မုၢ်မဆါတနံၤညါအံၤ လၢတၢ်သ့ကဒုကစၢၢ်ကဆူးပဒၣ်လဲာ်န့ၣ် ယွၤအံၤကစၢ်မ့ၢ်ယဂံၢ်ယဘါလီၤန့ၣ် ပကပာ်လီၤပသးဒ်န့ၣ်ကျၢၤမုဆူ, ဒီးပဝဲဒၣ်သ့ၣ်တဖၣ်န့ၣ် ပမ့ၢ်ဝဲဒၣ် ပတဲဒ်လဲၣ် ပမ့ၢ်ဝဲဒၣ်တၢ်အဒ့အဖီလီၤ. ပှၤလၢမ့ၢ်စပံးမုၢ်အီၤန့ၣ် မ့ၢ်ဝဲဒၣ်ပကစၢ်ခရံာ်သးဘိန့ၣ်လီၤ. ပမ့ၢ်အိၣ်စဲဘူးဒီးပထူၣ်မိၢ်ပှၢ် လၢမ့ၢ်ဝဲဒၣ်ကစၢ်ခရံာ်သးဘိန့ၣ် ပဃ့ထီကွံာ်တသ့ဘၣ်. ပှၤတတ့ၢ်လီၤပှၤလၢမ့ၣ်အူပူၤဘၣ် ပတအူအီၣ်ကဲၤအီၤတသ့ဘၣ်. မ့မ့ၢ်တခီန့ၣ် ပကအိၣ်ဆၢထၢၣ်ဂၢၢ်တပၢၢ် ပကလါဟ့ဝဲဒၣ်ထီဘိလီၤန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်လၢ ပှၤသၢဂၤအံၤန့ၣ် လၢတၢ်ကိၢ်တၢ်ဂီၤ လၢတၢ်သံအကဒုလီၤ. တုၤပှၤတ့ၢ်လီၤနၤလၢမ့ၣ်အူပူၤန့ၣ် နတသံ နသံန့ၣ် နဘၣ်သံ. ဘၣ်ဆၣ်သနာ်က့ဒီး လၢတၢ်သံအကဒုပူၤန့ၣ် ကစၢ်ယွၤအိၣ်ဒီးအီၤန့ၣ်လီၤ. ကစၢ်ယွၤမၤစၢၤအီၤန့ၣ်လီၤ. အဃိသတးလၢမုၢ်တဂီၤညါအံၤန့ၣ် ဒ်ဝံဃဘးကူာ်သိၣ်လိပှၤ တၢ်ခဲလၢာ်မ့ၢ်လၢာ်ကွံာ် တၢ်ခဲလၢာ်မ့ၢ်တအိၣ်လၢၤဘၣ်ဆၣ် ဒီပုၢ်ဝဲၢ်သးဘိခဲလၢာ်သ့ၣ်ဧၢ, ပကသူၣ်ပိၢ်သးဝးသကိးလၢကစၢ်ယွၤအပူၤ, တၢ်ဆၢကတီၢ်တၢ်အိၣ်သးမ့ၢ်ဒ်လဲၣ်ဒ်လဲၣ်နာ်က့န့ၣ် ပကဘါယွၤဆူၣ်ဆူၣ်, ပသုတကၢၢ်ဘါယွၤတဂ့ၤ, ပသရၣ်သိၣ်လိပှၤမဟါကၢၢ်သရၣ်ဒိၣ်တဲ, ပကမ့ၢ်မၤအါထီၣ်ပတၢ်အဲၣ်ကစၢ်ယွၤ, စီၤအဲၣ်ယွၤအါထီၣ်ဧါ မ့ၢ်နီၢ်အဲၣ်ယွၤအါထီၣ်ဧါတဘၣ်, ဒ်န့ၣ်စ့ၢ်မ့ၢ်ဘၣ်နီၤ, ပကသူၣ်ပိၢ်သးဝးသကိးလၢကစၢ်ယွၤအပူၤ, ပကဟဲဘါယွၤဆူၣ်ဆူၣ်, ပအိၣ်လၢပဟံၣ်န့ၣ် ပကဘါယွၤဆူၣ်ဆူၣ်, ပသုတသးဟးဂီၤတဂ့ၤ. ပနၢ်ဟူဘၣ်ပညါတဂၤလီၤ, အဝဲကတိၤသကိးတၢ်ဒီးယၤတဲဝဲဒၣ်, သုဆီထံသီမး သုဘါယွၤအဆံးပျ့လီၤတဲဝဲဒၣ်, တၢ်ကွၢ်လၢ program အကိးညါပူၤန့ၣ် သုတၢ်အါန့ၣ် မုၢ်သၢနံၤဧါ မုၢ်လွံၢ်နံၤဧါ မ့ၢ်ဂီၤခီ dawn prayer မ့ၢ်မုၢ်အိၣ်ဘှံးဧါ, သုတၢ်ပှဲၤလီၤ, အံၤ သုဘါယွၤဆူၣ်ဒိၣ်မးလီၤ, သုတၢ်န့ၣ် သုမၤလၢပှဲၤဒိၣ်မးလီၤနီၤ, ယအၢၣ်လီၤကီလီၤ, န့ၣ်အီၤနီၢ်ကီၢ်န့ၣ် ယဟဲတတုၤကိးဆၢကိးကတီၢ်ဒဲးဘၣ်. အဃိသတးန့ၣ် ပှၤထံၣ်ပှၤလၢပဘါယွၤဆူၣ်ဒိၣ်မး, ဘၣ်ဆၣ်ပဘါယွၤဆူၣ်ဧါတဆူၣ်ဧါဒ် အိၣ်လၢပနီၢ်ကစၢ်ဒၣ်ဝဲတဂၤတဂၤပတၢ်ဆၢတဲာ်မး, ဘၣ်ဆၣ် ပှၤလၢအတဟဲဘါယွၤ, ပှၤလၢအတဟဲဘါယွၤန့ၣ် အိၣ်ဒံးဝဲဒၣ်အါမး လၢတၢ်လီၢ်ခံ, ယဆိကမိၣ်လၢတၢ်လီၢ်ခံကအါဒိၣ်ဒ်တၢ်မဲာ်ညါ. အဃိသတးန့ၣ် တနံၤညါအံၤ တၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤ, ယကသူၣ်ပိၢ်သးဝးလၢယွၤအပူၤလီၤ, ဒ်လဲၣ်ဒ်လဲၣ်ဂ့ၤ ကဘါယွၤလီၤ, ယကဘါယွၤဆူၣ်ဆူၣ်လီၤ, ယကသးခုလၢကစၢ်ယွၤအပူၤလီၤ, ယတၢ်မနုၤမးမ့ၢ်တအိၣ်ဘၣ်ဆၣ် ယကသးခုလၢယွၤအပူၤလီၤ. ဒ်ဝံဃဘးကူာ်စံးဝဲဒၣ်အသိးန့ၣ်တက့ၢ်. ဝံဃဘးကူာ်စံးဝဲဒၣ်အသိးန့ၣ်တက့ၢ်, ယွၤယကစၢ် မ့ၢ်ယဂံၢ်ယဘါလီၤ. တနံၤညါအံၤ ပဝဲကိးဂၤဒဲး ယွၤယကစၢ် မ့ၢ်ယဂံၢ်ယဘါလီၤ. မ်ကမူဝဲဒၣ်လၢပပူၤ, ဒီးပကသူၣ်ပိၢ်သးဝးလၢကစၢ်ယွၤအပူၤကိးမုၢ်နံၤမုၢ်နၤဒဲးန့ၣ်တက့ၢ်. မ်ယွၤဆိၣ်ဂ့ၤကလုၢ်ကထါဒီးစံးပဝဲကိးဂၤဒဲးတက့ၢ်. တၢ်ဘျုး ပစံးဘျုးက့ၤ ပသရၣ်မုၣ်လၢဟ့ၣ်ဂံၢ်ဟ့ၣ်ဘါပှၤ, အလံာ်အီၣ်လံာ်အီပှၤလၢကစၢ်ယွၤအကလုၢ်ကထါဒီးယနာ်လၢ ပသူၣ်ပိၢ်သးဝးလၢကစၢ်ယွၤအပူၤကကဲအဂီၢ်န့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢအတီဒီးပတၢ်အၢၣ်လီၤလီၤ. ပအၢၣ်လီၤတ့ၢ်ကစၢ်ယွၤ လၢပကတီဒီးကစၢ်ယွၤအဃိန့ၣ်န့ၣ်ဒီး တၢ်လၢကစၢ်ယွၤမၤလိာ်ပှၤန့ၣ် ပကဘၣ်မၤ ယစံးဘျုးက့ၤပသရၣ်ဒိၣ်လီၤ. အဝဲထီဘိဆၢဂ့ၤဆၢဝါဘါထုကဖၣ်လၢပဂီၢ်, ဒီးပဝဲစ့ၢ်ကီးန့ၣ်န့ၣ်ဒီး ပနီၢ်ပကစၢ်ဒၣ်ဝဲစ့ၢ်ကီးန့ၣ်ဒီး ပဘၣ်ဂဲၤလိာ်လီၤ. ပမ့ၢ်ဆၢၣ်သၢလီၤထဲပသရၣ်ဒိၣ်ဒ်န့ၣ်တသ့ဘၣ်. ဘၣ်မနုၤန့ၣ်န့ၣ် သရၣ်ဒိၣ်ဘါထုကဖၣ်လၢယဂီၢ်ထီဘိ, ယခီမီန့ၣ် ယနှလုံးသွေးကြောကျဉ် တၢ်ဘှံးယသး ဒီးယဘၣ်လဲၤဆံကသံၣ်ဖီၣ်တလါတလါန့ၣ်န့ၣ် လၢအခီၣ်ထံးန့ၣ်လၢာ်လၢအကလီၢ်, ဒီးယတဲလၢယကအီကသံၣ်ဖီၣ်တခါအံၤဒီး တလါတလါန့ၣ်န့ၣ်ဒီး ယကျိာ်ယစ့လၢကဟဲနုာ်အဂီၢ်န့ၣ်တအိၣ်ဘၣ်. လၢခံန့ၣ်န့ၣ်ဒီး ယလဲၤလၢဆေးခန်း, တလါန့ၣ်လၢအကလးလီၤ, 30000 40000, ဒီးယအီန့ၢ်န့ၣ်မၤသးလၢတကိညၣ်ဘၣ်, တဘၣ်လီၢ်ဘၣ်စးဘၣ် ယတဲဒ်, ဒီးကသံၣ်ဖီၣ်တခါဒီး ယအီနၤမ့ၢ်တဘၣ်လီၢ်ဘၣ်စး ယကစူးကွံာ်နၤလီၤ, ယကပာ်တ့ၢ်ကွံာ်နၤလီၤ. ဒီးယပာ်လီၤယသးလၢယတအီလၢကသံၣ်ဖီၣ်လၢၤဘၣ်နီၤ. ဘၣ်မနုၤန့ၣ်န့ၣ်ဒီး အန့ၣ် ထါစံးထီၣ်ပတြၢၤ 27 အဆၢဖိ 1 တဲဒၣ်, ယွၤမ့ၢ်ယတၢ်ကပီၤဒီးတၢ်အုၣ်က့ၤခီၣ်က့ၤယၤလီၤ. ယွၤမ့ၢ်ယသးသမူအဂံၢ်ဘါလီၤ. အဃိန့ၣ်ဒီး တၢ်ဂံၢ်တၢ်ဘါဒ်န့ၣ်ကဘၣ်ဟဲလၢကစၢ်ယွၤလီၤ. ယပာ်လီၤယသးလၢယတအီလၢၤဘၣ်ဒီး ယတလဲၤဆံးအီလၢၤဘၣ်. ဘၣ်ဆၣ်သနာ်က့ဒီး ယသ့ၣ်ညါလၢခဲအံၤန့ၣ် ယအီဒၣ် ကွဲစီ, ကွဲစီဒီးပသဲသးဝါ ဒီးကစၢ်ယွၤအဘျုးအဖှိၣ်လီၤန့ၣ် ယအဲၣ်ဒိးတဲလၢကစၢ်ယွၤန့ၣ်န့ၣ်ဒီး မၤတၢ်လၢယဂီၢ်, တၢ်တဘှံးလၢယသးဘၣ်, ယခီၣ်လ့ၢ်ခိၣ်ဒီးတဆါဒီးဘၣ်. လၢညါန့ၣ်န့ၣ်ဒီး ယမ့ၢ်ဟဲဘါဒီဖျ့လၢဂီၤခီန့ၣ် ယလီၤဃံၤ, ယလီၤဃံၤန့ၣ် ယက့ၤတဲယဖိယလံၤတဘူၣ်ဘၣ်. ယဟဲလီၤဃံၤလၢကၠိဘါယွၤတဘျီဘျီ, ယလီၤဃံၤလၢကျဲတဘျီဘျီ. ဘၣ်ဆၣ်သနာ်က့ခဲအံၤန့ၣ်န့ၣ်ဒီး ယသ့ၣ်ညါလၢယဆၢထၢၣ်ဆ့ၣ်နီၤန့ၣ် ပှၤတဝံၣ်ဆၢထၢၣ်ဘၣ်ယၤ, ပှၤတဝံၣ်ဆ့ၣ်နီၤဘၣ်ယၤလၢၤဘၣ်. အဝဲအံၤန့ၣ် ယသ့ၣ်ညါလၢတၢ်ဂံၢ်တၢ်ဘါဟဲလၢကစၢ်ယွၤအဃိန့ၣ်ဒီး ယသူၣ်ပိၢ်သးဝးကဲလီၤ. ဒီးဒ်န့ၣ်အသိးန့ၣ် မဟါကၢန့ၣ်ဒီး ယတဲယဖိရၢန့ၣ်, ခဲအံၤန့ၣ်န့ၣ်ဒီး မၤသးလၢကျိၣ်ဃံးစ့ဃံး, အဃိန့ၣ်န့ၣ် ပကအိၣ်တၢ်ဒီး ပကအီၣ်ဆွံတၢ်တၢ်တစဲး, ဒီးတဘၣ်သုဃ့အီၣ်ယၤကူၣ်ပှ့ၤတဂ့ၤ. ယဖိရၢန့ၣ် အဝဲတဘျီတဲမိၢ်တၢ်ဘီၣ်ယၤသး မနုၤမနုၤမနုၤ, ဘၣ်ဆၣ်ဖဲန့ၣ်န့ၣ် ခဲအံၤန့ၣ် ယတဲအီၤလၢခဲအံၤန့ၣ်န့ၣ် မၤသးလၢကျိၣ်ဃံးစ့ဃံးအဃိန့ၣ် တဘၣ်သုပူၤစၢ်ယၤတဂ့ၤ. ပကကွၢ်အီၣ်တၢ်လၢအအိၣ်ဒီးပှၤလီၤ. ဖဲန့ၣ်ဒီးမဟါကၢန့ၣ် အဝဲယဖိမုၣ်ဒိၣ်န့ၣ်ဟဲဘါယွၤ, ဒီးက့ၤစိာ်န့ၢ်ယၤလံာ်ဒၢတဖျၢၣ်, ယကွၢ်လီၤလံာ်ဒၢတဖျၢၣ်ဒီး ယမဲာ်ထံန့ၣ်လီၤလီၤပသ့လီၤ. ဘၣ်မနုၤယသူၣ်ပိၢ်သးဝးလၢကစၢ်ယွၤန့ၣ်န့ၣ် ကတဲာ်ကတီၤတၢ်အဆံးမံၤ, ကတဲာ်ကတီၤတၢ်အဆၢကတီၢ်ဘၣ်, ဘၣ်ဘျိးဘၣ်ဒါဘၣ်လီၢ်ဘၣ်စးလီၤ. အဃိန့ၣ် ယစံးဘျုးက့ၤဝဲဒၣ် ပှၤလၢအဲၣ်ဘၣ်တၢ်သးခုကစီၣ်အတၢ်ဖံးတၢ်မၤ, ဒီးပှၤလၢယူာ်ဃီၤအစုတၢ်ဟ့ၣ်တၢ်မၤဘူၣ်မၤတီၢ်သ့ၣ်တဖၣ်, အဝဲန့ၣ်ယနာ်လၢမ့ၢ်ဒၣ်ကစၢ်ယွၤအသးစီဆှံထိးဘၣ်အီၤ, ဒီးကစၢ်ယွၤကတဲာ်ကတီၤတၢ်ဆိၣ်လၢပဝဲ ပှၤမၤယွၤအတၢ်ဖံးတၢ်မၤသ့ၣ်တဖၣ်အဂီၢ်လီၤ. အဃိန့ၣ်ဒီး သူၣ်ပိၢ်သးဝးမးတကဲဘၣ် မဲာ်ထံမဲာ်နိလီၤဘၣ်အသး ခီဖျိလၢ ခီမီန့ၣ်န့ၣ်ဒီး ပမၤတသ့အဆၢကတီၢ်, ပတၢ်မုၢ်လၢ်လၢာ်ကွံာ်အဆၢကတီၢ်န့ၣ်န့ၣ်ဒီး ပမုၢ်လၢ်ဒၣ်လၢကစၢ်ယွၤလီၤ. ဒီးယတဲယဖိရၢန့ၣ် ဘါထုကဖၣ်မ့ၢ်ဆူၣ်ဆူၣ်, တၢ်ဆိၣ်ဂ့ၤန့ၣ်ကဘၣ်ဟဲလၢကစၢ်ယွၤလီၤ. ဒီးပသ့ၣ်ညါလၢကစၢ်ယွၤန့ၣ် မၤတီအကလုၢ်ဒီးပှၤလီၤ. အဃိဒီးယအဲၣ်ဒိးလၢ ပဝဲလၢအမ့ၢ်ပှၤလၢအစူၢ်က့ၤနာ်က့ၤကစၢ်ယွၤကိးဂၤဒဲးန့ၣ်ဒီး ပစုကတၢၢ်ခီၣ်ကတၢၢ်အခါန့ၣ်ဒီး တဘၣ်သုသးဟးဂီၤလၢကစၢ်ယွၤအပူၤတဂ့ၤ. ပကဟံးဃာ်ကစၢ်ယွၤဒ်စီၤယၤကိာ်ဟံးဃာ်ဝဲကလူးအခီၣ်ဃံးဃံး, ဟံးဃာ်လီၤ, ဟံးဃာ်ကျၢၤကျၢၤလီၤ. ပမ့ၢ်ဟံးဃာ်ကျၢၤကျၢၤလၢတၢ်နာ်န့ၣ်ဒီး ပကဒိးန့ၢ်ဘၣ်တၢ်သးမံသးမုာ်, ပကဒိးန့ၢ်ဘၣ်တၢ်ဆိၣ်ဂ့ၤလီၤ. မုၢ်ဝဲနၣ်ရံၣ်အံၤန့ၣ်ဒီး ယနာ်လၢကစၢ်ယွၤအကလုၢ်ကထါ လၢပနၢ်ဟူအီၤန့ၣ် ကကဲထီၣ်သးအတၢ်ဂံၢ်တၢ်ဘါလၢပဝဲကိးဂၤဒဲးပဂီၢ်လီၤ. ပစံးဘျုးက့ၤပသရၣ်မုၣ်ဒိၣ်မးလီၤ. ခဲအံၤန့ၣ်န့ၣ်ဒီး ပကနၢ်ဟူဘၣ်တၢ်သးဝံၣ်လၢ ပဖိပလံၤခးတၢ်ဖိသ့ၣ်တဖၣ် စံးဘျုးဘၣ်က့ၤ ခးတၢ်သရၣ်သရၣ်မုၣ် ဒီးဖိဒံဖိသၣ်သ့ၣ်တဖၣ် လၢသးဝံၣ်စံးထီၣ်ပတြၢၤ မၤလၤကပီၤကစၢ်ယွၤ လၢထါသးဝံၣ်လၢအမုာ်အဃိန့ၣ်လီၤ.